ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ် တၢ်ကစီၣ်တခါ လၢ Thairath Sport အဝဲန့ၣ်ဘၣ်ဃးဒီးတၢ်လိာ်ခိၣ်လိာ်ကွဲးအကစီၣ် ဖဲမဟါ အဝဲကွဲးလီၤလၢမဟါလံ ယတတဲဂ့ၤဘၣ်တံၤသကိးဘၣ် ဖဲမဟါတနံၤဒီး ယတဲလီၤတၢ်အိၣ်ယဲၢ်ခါညါ အဃိသတးဒီး ယကဒုးသ့ၣ်ညါက့ၤ တမူတကိးသ့ၣ်တဖၣ် လၢတၢ်တဂီၤညါအံၤန့ၣ်လီၤ. တၢ်ကစီၣ်တခါအံၤန့ၣ် Thairath Sport ကွဲးလီၤဝဲဒၣ် အခိၣ်တီတဲဝဲဒၣ်လၢ ตอบชัดๆ แสงอาทิตย์ระบายความในใจแล้ว หลังแพ้ไฟต์แรกใน ONE ให้เสือแบล็ค အဝဲန့ၣ်မ့ၢ်တၢ်ကစီၣ်အခိၣ်တီ ဖဲအပူၤကွံာ်န့ၣ်ဒီး เสือแบล็ค ထိဝဲဒၣ်ဒီးပှၤတဂၤ အမံၤဝဲဒၣ်လၢ แสงอาทิตย์ တဲဝဲဒၣ် แสงอาทิตย์ ဟဲထီၣ်ပာ်ဖျါဝဲဒၣ်လံ တဲဝဲဒၣ် ဖဲအဝဲစိဝဲဒၣ် เสือแบล็ค လၢတၢ်ထိဖဲ ONE အပူၤကွံာ်အံၤအဂ့ၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 1/7/2025 ဖဲမုၢ်ဟါလီၤ 5 နၣ်ရံၣ် 7 ပနံး ဖဲမဟါတနံၤန့ၣ်လီၤ. တၢ်လၢပှၤထိလိာ်သးန့ၣ်ဒုးအိၣ်အနၢၤအိၣ်ဒီးအိၣ်ဒီးအစိလီၤ. အဃိသတးဒီးန့ၣ်ဒီး ဖဲတၢ်တဝီန့ၣ်ဒီး เสือแบล็ค ခီအဝဲ မၤနၢၤတၢ် ခီဖျိလၢအဝဲမၤနၢၤတၢ်န့ၣ်ဒီး လၢ แสงอาทิตย์ ဒီးပှၤလဲၤသံကွၢ်အီၤန့ၣ်လီၤ. နတူၢ်ဘၣ်ကၠၢ်ကၠၢ်လဲၤမဒုမတၤသ့ၣ်တဖၣ် ပကလဲၤကွၢ်သကိး အဝဲပာ်ဖျါထီၣ်ဝဲဒၣ် အတၢ်ထိလိာ်သးဒီး เสือแบล็ค ဖဲအပူၤကွံာ်ကၠၢ်ကၠၢ်လဲၤန့ၣ်လီၤ. တၢ်ကစီၣ်ခိၣ်တီဖီလာ်တဲဝဲ แสงอาทิตย์ ลูกทรายกองดิน ยอมรับความพ่ายแพ้ต่อเสือแบล็ค ทำให้เรียนรู้และจะพัฒนาขึ้น တဲဝဲဒၣ်လၢ แสงอาทิตย์ န့ၣ်ဒီး အဝဲအၢၣ်လီၤဝဲဒၣ် လၢအဝဲစိဝဲ เสือแบล็ค ဒီးအဝဲစံးဝဲဒၣ်လၢ သးတၢ်စိတဘျီညါအံၤန့ၣ် ဒုးကဲထီၣ်ဝဲဒၣ်သးတၢ်မၤလိ လၢသးကဘၣ်မၤဂ့ၤထီၣ်သးနီၢ်ကစၢ်ဒၣ်ဝဲခါဆူညါန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ ဖဲလါထီၣ် 1 သီ 7/2025 ဖဲလၢ แสงอาทิตย์ ลูกทรายกองดิน ထိလီၤဝဲဒၣ်သးဒီး เสือแบล็ค န့ၣ် ဖဲန့ၣ်န့ၣ်ဒီး လၢတၢ်စံၣ်ညီၣ်အပူၤန့ၣ်ဒုး အဝဲ แสงอาทิตย์ န့ၣ် စိဝဲဒၣ် เสือแบล็ค ဖဲ ONE ลุมพินี 114 အဃိသတးဒီးန့ၣ်ဒီး တဲဝဲဒၣ်လၢတၢ်ထိတဘျီညါအံၤန့ၣ် แสงอาทิตย์ န့ၣ်ဒီး အဝဲပှၤဒွးအီၤဃိးန့ၣ်ခံဘျီညါ လၢ round 3 န့ၣ် အခီပညီတၢ်ထိအကတၢၢ်တဘျီန့ၣ်ဒီး အဝဲတူၢ်ယူၤပျၢ်ပၢၤရ့ၣ်ကွံာ် ပှၤဒွးအီၤတၢခံသၢလွံၢ်ယဲၢ်တုၤလၢဃိးန့ၣ် ခံဘျီညါန့ၣ်လီၤ. ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် แสงอาทิตย์ န့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်မ့ၢ်ဘၣ်ကွၢ်ကဒါက့ၤလၢတၢ်ထိတဝီညါအံၤ တၢ်အိၣ်သးခဲလၢာ်န့ၣ်ဒုး သးသူၣ်မံသးမုာ်ကစီဒီ တဲဝဲဒၣ် ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်ထိခံ round တ round န့ၣ် သးအၢၣ်လီၤ သးအၢၣ်လီၤလၢတဲဝဲဒၣ်သးနီၢ်ကစၢ်န့ၣ် သးတၢ်ဆိကမိၣ်အါထီၣ်လံဖဲန့ၣ်အခါန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ် တၢ်ထိသးတၢ်တဲာ်လၢသးပျၢ်ထီၣ်အီၤသ့ၣ်တဖၣ်န့ၣ် အတၢ်တပျံၤတၢ်တပျၢ်န့ၢ်သးခဲလၢာ်ခဲဆ့လီၤ. အဃိန့ၣ်ဒီးလၢခံဘျီန့ၣ် တဲဝဲဒၣ်လၢခီဖျိလၢသးထိတထံၣ်ဒီးတပျၢ် တဲတထံၣ်ဒီးတပျၢ် အတၢ်ဒဲးတပျၢ်အဘျီအါဘျီန့ၣ်ဒီး မၤက့ၤသးဒ်သိးဒီးသးအိၣ်ဒီးတၢ်ဘၣ်ယိၣ်လီၤက့ၤသးသး လၢသးထိက့ၤတဲာ်က့ၤတၢ်သူၣ်ဒူသးဒူတအိၣ်လၢၤဘၣ်. တၢ်သူၣ်ဒူသးဒူသ့ၣ်တဖၣ်န့ၣ်လီၤမၢ် အဃိသတးဒီးန့ၣ် ကွဲးဝဲဒၣ် ผมรู้สึกว่าตัวเองออกหมัดได้น้อยมาก ဖဲန့ၣ်အခါန့ၣ်ဒီးသးထိတၢ်န့ၣ် အထံၣ်လီၤစှၤဖးဒိၣ်ညါ ဝံၤဘျီန့ၣ် တဲဝဲ จึงได้บทเรียนสำคัญว่า ไม่ควรที่จะคิดเยอะเกินไประหว่างชกครับ အဃိန့ၣ် တဲဝဲဒၣ်တၢ်န့ၢ်ဝဲဒၣ်တၢ်မၤလိလၢဖဲပထိလိာ်သး အဆၢကတီၢ်ခါန့ၣ် ပတဘၣ်လိၣ်ဆိကမိၣ်တၢ်အါတလၢတဂ့ၤ. အဝဲန့ၣ်သးဒိးန့ၢ်ဘၣ်တၢ်မၤလိကကန့ၣ်န့ၣ် ဝံၤဘျီန့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ တချုးလၢသးထိလိာ်သးဒီး เสือแบล็ค ဒံးဘၣ်န့ၣ်ဒီး အဝဲတဲဝဲဒၣ်လၢ သးကွၢ်ဝဲဒၣ် เสือแบล็ค အတၢ်ထိန့ၣ် တဘျုးဘျီညါက့ၤ တဲဝဲဒၣ် တဲဝဲလၢ ผมศึกษาดูเทปการชกของพี่เสือแบล็คมาก่อน သးကွၢ်အတၢ်ထိလၢ video အပူၤ ဒ်သိးဒီး သးကဘၣ်ဟဲက့ၤဖီၣ်ကဒါက့ၤကကလဲၣ်ဖဲထိလိာ်သးအဆၢကတီၢ်ခါန့ၣ် ဘၣ်ဆၣ်သနာ်က့ တဲဝဲဒၣ် တၢ်လၢသးကွၢ် เสือแบล็ค အ video လၢအပူၤကွံာ်န့ၣ် ကိၤလၤဝါကိးဝဲဒၣ်လၢ back kick တၢ်တထံၣ် เสือแบล็ค သူဝဲဒၣ်နီတဘျီဘၣ်. အခီပညီ တဝံကတၢၢ်က့ၤခီၣ်လၢချၢကန့ၣ်န့ၣ်, စံးဘျဲၣ်ကတၢ်ထိလါပူၤကွံာ်န့ၣ် သးတထံၣ် back kick ကန့ၣ် နီတဘျီဘၣ်. အဃိသတးဒီးန့ၣ် တၢ်တနံၤန့ၣ် တုၤမ့ၢ်လၢသးထိဒီးစံးဘျဲၣ်ကျိာ်န့ၣ် သးထံၣ်လၢ စံးဘျဲၣ်သူဝဲဒၣ် back kick နီၤ, တဲာ်ကဒါက့ၤတၢ်လၢလီၢ်ခံကန့ၣ်န့ၣ် အဃိသတးဒီးသးတၢ်ဆိကမိၣ်အါထီၣ်ကဒီးကဲးဒီးတဲဝဲဒၣ်, ယိၤကွဲးဝဲ ยิ่งทำให้ผมคิดเยอะมากกว่าเดิม တဲဝဲဒၣ်. အဃိသတးဒီးန့ၣ် တုၤမ့ၢ်လၢသးထံၣ်တၢ်ကန့ၣ်ဘျီန့ၣ်ဒီး သးနီၢ်ကစၢ်ဒၣ်ဝဲကမၢကမၣ်, ပူၤခံန့ၣ်ဒီး သးတထံၣ်စံးဘျဲၣ်ထိတဲာ်တၢ်ကန့ၣ်နီတခီဘၣ်အအံၤ, သးပှၢ်ဟဲထံၣ်ဘၣ်လၢ ပှၤထိလီၤသးတၢ်တဘျီညါအံၤအဖီခိၣ် လၢစံၣ်အဖီခိၣ်န့ၣ်လီၤ. အဃိန့ၣ် တဲဝဲဒၣ်သးတၢ်ဘၣ်ယိၣ်ဘၣ်ဘီ ဒီးသးတၢ်သးဒ့ဒီသ့ၣ်တဖၣ်န့ၣ်ဒီး အါထီၣ်ဝဲဒၣ်ရုၢ်ရုၢ်န့ၣ်လီၤ. တုၤမ့ၢ်လၢကန့ၣ်ဘျီန့ၣ်ဒီး သးဖျဲလၢသးပာ်လီၤဃာ်သ့ၣ်တဖၣ်န့ၣ် ဟးဂူာ်ဟးဂီၤကွံာ်လၢကၠီ တဲဝဲဒၣ် သးတၢ်ထိသ့ၣ်တဖၣ်န့ၣ်ဒီး အလွဲက့ၤလၢ game အချၢ အတအိၣ်လၢ game အပူၤလၢၤဘၣ် တဲဝဲ, ဒ်သိးဒီးဖျဲလီၤဃာ်အသိးန့ၣ် တဒ်သိးဒီးတၢ်ဖျဲနီတမံၤနီတမံၤလၢၤဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ข้อผิดพลาดของผมที่เห็นได้ชัดจากไฟต์นี้ คือคิดเยอะไป သးတၢ်ကမူးတၢ်ကမၣ်လၢတၢ်ထိတဘျီညါန့ၣ် ဒုးမ့ၢ်လီၤသးအၢၣ်လီၤလၢသးဆိကမိၣ်တၢ်အါ, ผมควรชกตามแผนที่เตรียมมา သးကြၢးဘၣ်ထိလၢသးတၢ် plan အပူၤ ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢ ไม่ควรชกตามใจของตัวเอง ต้องชกให้สมดุลกว่านี้ အဃိသတးဒီးန့ၣ်ဒီး သးတထိဘၣ်တၢ်ဒ်သိးဒီးသးတၢ်တိာ်ပာ်လၢၤဘၣ်. အဃိန့ၣ်ဒီး လၢခံဘျီန့ၣ်ဒီး သးထိနါစံၣ်ထိနါစိၤက့ၤတၢ်, လၢခံဘျီန့ၣ် တဲဝဲဒၣ်လၢကဲထီၣ်က့ၤဝဲဒၣ်သးတၢ်မၤလိ လၢသးကဘၣ်အိၣ်လၢ game အပူၤ, အခီပညီန့ၣ်ဒီး ရဲၣ်လီၤကျဲၤလီၤလၢကထိကလဲၣ်ဒီး မၤအီၤကဲကန့ၣ် ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ် ผมประมาทไปเอง ด้วยตรงที่มั่นใจเกินไป တဲဝဲဒၣ်သးအၢၣ်လီၤလၢသးတၢ်တပျံၤတပျၢ်တဘျီညါအံၤ ဟဲသးခီဖျိလၢ သးဒၣ်ဝဲသနာ်က့ သးပာ်လီၤသးသးလၢအဟါ, တၢ်တဝီညါန့ၣ်ဒုးသးကအီၣ်စံးဘျဲၣ် သးကနၢၤလီၤတံၢ်စ့ၢ်ကီးလီၤ တဲဝဲဒၣ်. เพราะรู้สึกว่าสภาพร่างกายที่ดีกว่าไฟต์ที่แล้ว ဘၣ်မနုၤဃိသတးလဲၣ် သးစံၣ်လိသးသး သးဒွးလၢသး body တၢ်အိၣ်သးန့ၣ်ဒုး ဆိၣ်မဲာ်ကျံၤကလးလီၤ, ဂ့ၤဒၣ်ဒ်လၢညါတဝီဒ်အံၤ တဲဝဲဒၣ်, คิดว่าตัวเองน่าจะสดกว่า သးဆိကမိၣ်လီၤသးသးန့ၣ်ဒုးသးဝဲ, သးညါဘီၣ်ဒံး သးဂံၢ်သးဘါဒုးကဘၣ်ဂ့ၤန့ၢ်ဒံးစံးဘျဲၣ်ဒံး, ขณะที่พี่เสือแบล็คฟอร์มช่วงหลังก็ไม่ค่อยดีด้วย မ့မ့ၢ်လၢစံးဘျဲၣ်န့ၣ်ဒီး တဲဝဲဒၣ်သးကွၢ်လၢအပူၤကွံာ်န့ၣ် အထိအစိလဲၤလဲၤလီၤ. အဃိသတးဒီးန့ၣ်ဒုး တဝီညါဒုးသးဒွးလၢသးကအီၣ်ကလီစံးဘျဲၣ်စ့ၢ်ကီးန့ၣ်လီၤ တဲဝဲ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢ ผมยอมรับความพ่ายแพ้ครับ ယအၢၣ်လီၤလၢယတၢ်စိတဘျီညါအံၤန့ၣ်လီၤ. และต้องเรียนรู้เพื่อเป็นนักมวยที่เก่งขึ้น သးကဘၣ်မၤလိအါထီၣ်က့ၤတၢ် ဒ်သိးဒီး သးကကဲပှၤထိလၢအဖျဲးခါဆူညါတဂၤ ถ้าผมไม่แพ้ให้กับพี่เสือแบล็ค ผมคงไม่ได้เรียนรู้อะไร และคงไม่สามารถพัฒนาตัวเองให้ดีกว่านี้ได้ အကတၢၢ်န့ၣ် ကွဲးဝဲဒၣ်ကန့ၣ် တဲက့ၤဝဲဒၣ်လၢသးမ့ၢ်တစိန့ၢ် ကၠီစံးဘျဲၣ်လၢတၢ်တဘျီညါအံၤဘၣ်န့ၣ် ဘၣ်တဘၣ် သးတဒိးန့ၢ်ဘၣ်တၢ်မၤလိ လၢသးကဘၣ်မၤဂ့ၤထီၣ်က့ၤ သးနီၢ်ကစၢ်သးဒ်အံၤဘၣ်. အဝဲန့ၣ် แสงอาทิตย์ ลูกชายกองดิน တဲဝဲဒၣ်ကန့ၣ် သးတၢ်စိစံးဘျဲၣ် ဖဲအပူၤကွံာ်တဘျီညါအံၤန့ၣ်ဒီး ကဲထီၣ်က့ၤဝဲဒၣ်သးတၢ်မၤလိလၢသးမၤလိန့ၢ်ဘၣ်တၢ် လၢသးကဘၣ်မၤဂ့ၤထီၣ်က့ၤ မၤအါထီၣ်က့ၤ ဂုာ်ကျဲးစၢးအါထီၣ်က့ၤ သးတၢ်သ့တၢ်ဘၣ်သ့ၣ်တဖၣ်အံၤန့ၣ်လီၤ. ယဖးဒီးန့ၣ်လၢမဟါလံ, ဝံၤဘျီန့ၣ်ဒီး ယဘၣ်သးတဲဂုာ်တံၤသကိးသ့ၣ်တဖၣ်လၢမဟါလံစ့ၢ်ကီး, ဘၣ်ဆၣ်သနာ်က့ဒီး ယဘၣ်တဲဂုာ်တံၤသကိးလၢတၢ်တဂီၤညါအံၤန့ၣ်လီၤ. မ့ၢ်လီၤဒ်သိးဒီး แสงอาทิตย์ ลูกชายกองดิน တဲဝဲဒၣ်န့ၣ်လီၤ. လၢအပူၤကွံာ်န့ၣ်ဒီး ပတထံၣ်ဘၣ်လၢ เสือแบล็ค ဒီးအသူဝဲဒၣ် back kick နီတဘျီဘၣ်. အဃိသတးဒီးန့ၣ်ဒီး လူ အဝဲ แสงอาทิตย์ တဲဝဲဒၣ်တုၤမ့ၢ်လၢသးလဲၤထီၣ် ထိလၢစ့ၢ်ခိၣ်ဘျီ သးထံၣ်ဝဲ แสงอาทิตย์ သူဝဲဒၣ် back kick တခါအံၤ ကဲထီၣ်တၢ်လီၤကမၢကမၣ်လၢသးဂီၤဖးဒိၣ်ညါ, သးကွၢ်ဒီး tape လၢအဝဲ เสือแบล็ค အထိန့ၣ် တပာ်နီတဘျီဘၣ် back kick ကကအံၤန့ၣ် အဃိသတးဒီးန့ၣ်ဒီး တကတီၤဘၣ်စ့ၢ်ကီးသး လၢသးကထံၣ်ဒီး back kick ဒ်အံၤစ့ၢ်ကီးဘၣ်. တုၤမ့ၢ်လၢလဲၤထီၣ်ထံၣ်ဝဲဒၣ် back kick ဘျီန့ၣ်ဒီး ဖဲန့ၣ်အခါန့ၣ် သးကမၢကမၣ်လၢကၠီ plan လၢသးတိာ်ပာ်လၢသးကဘၣ်ထိဒ်အံၤဒ်နုၤသ့ၣ်တဖၣ်န့ၣ် လီၤမုၢ်လီၤမၢ်ဒ်သိးဒီးပှၤ ပကတဲကလဲၣ် အဝဲသူၣ်တအိၣ်သးတအိၣ်လၢလိၤလၢၤဘၣ် ကကန့ၣ်န့ၣ် မၤတၢ်တဘၣ်လၢၤဘၣ် အတၢ်န့ၣ်အပတီၢ်လွဲၤသးဒ်န့ၣ်န့ၣ်လီၤ. ကဲ အဝဲအံၤန့ၣ်ဒီးမ့ၢ်ဝဲဒၣ် Thairath Sport လဲၤသံကွၢ်ဝဲဒၣ် แสงอาทิตย์ ลูกทรายกองดิน ဖဲအဝဲထိ စိဝဲဒၣ် เสือ Black ဖဲအပူၤကွံာ်န့ၣ်လီၤ. ပာ်ဖျါဒုးသ့ၣ်ညါ တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.